ဖိပလံၤသ့ၣ်တဖၣ်, မိၢ်ပၢ်မ့ၢ်ဖိသ့ၣ်တဖၣ်လၢလုၢ်ဒိၣ်ပှ့ၤဒိၣ်, ဖိသ့ၣ်တဖၣ်လၢအဲၣ်ကစၢ်ယွၤဒိၣ်အါ, ဒီးသ့ၣ်ညါမိၢ်ပၢ်တၢ်အဲၣ်, သ့ၣ်ညါမိၢ်ပၢ်တၢ်ဘျုးတၢ်ဖှိၣ်န့ၣ်လီၤ. တလိၣ်ပတဲအါအါဘၣ်. မ့တမ့ၢ်လၢအဝဲသ့ၣ်မ့ၢ်သ့ၣ်ညါမိၢ်ပၢ်တၢ်အဲၣ်ဒီး အဲၣ်ကစၢ်ယွၤဘၣ်ဒီး တမ့ၢ်လၢအဝဲသ့ၣ်ဒီးတၢ်န့ၣ် အတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် တၢ်န့ၣ်ဘၣ်. အဃိသတးဒီး ယအဲၣ်ဒိးတဲတစဲးဖိ ပဝဲမိၢ်ပၢ် ပကဲပၢ်သ့ၣ်တဖၣ်န့ၣ် တဘျီဘျီ ပတၢ်ဂံၢ်စၢ်ဘါစၢ်အိၣ်, မ့မ့ၢ်ယၤန့ၣ် ယအဲၣ်ဒိးတဲလီၤယသးတစဲးဖိ, ယဲန့ၣ် ယမ့ၢ်တဲယဖိန့ၣ် မ့ၢ်တကနၣ်န့ၣ် ယမ့ၢ်ပှ့ၤတၢ်န့ၣ် အါတက့ၢ်ယမီလီၤ. အဃိသတးန့ၣ် ဒ်လဲၣ်ဒ်လဲၣ်ဒီးပဖိမ့ၢ်မ့ၢ်ဧါနီၤ, တၢ်ပတဲအဒီး မ့ၢ်ကနၣ်ဝဲဒီး တၢ်ဒီးပကဲပၢ်န့ၣ် မိၢ်ပၢ်ဒ်ဒီးပဖိဒ်မ့ၢ်အဂီၢ်ဂၤဒဲးလီၤ. ပတအဲၣ်ဒိးလၢအတုၤလၢတၢ်ဟူးဂဲၤအဂီၢ်လၢအလဲၤကနူၤလဲၤကပၤလၢကျဲတဂ့ၤတဝါဘၣ်. ဘၣ်ဆၣ်သနာ်က့ဒီး ပကတၢ်န့ၣ်ဒ်လဲၣ်, ပကဒုးဒိၣ်ထီၣ်ဒီး ပဒုးဒိၣ်ထီၣ်လၢတၢ်န့ၣ်ဒ်လဲၣ် လၢတၢ်ကိးမံၤဒဲးအပူၤလၢအလၢပှဲၤဒ်တလၢပှဲၤဘၣ်. ဘၣ်ဆၣ်သနာ်က့န့ၣ် အဝဲသ့ၣ်မ့ၢ်ဖိသ့ၣ်တဖၣ်လၢ အဝဲသ့ၣ်မ့ၢ်အနၢ်လိၤ ဒီးကသ့ၣ်ညါမိၢ်ပၢ်အတၢ်ဘျုးတၢ်ဖှိၣ် ဘျီဒီးတကွၢ်မိၢ်ပၢ်အတၢ်ကီတၢ်ခဲဘၣ်, တၢ်လၢအတၢ်ဒုးတၢ်ဟ့ၣ်အီၤသ့ၣ်တဖၣ်ဝဲတပာ်ဝဲလၢအသူၣ်ကံၢ်သးလဲပူၤဘၣ်. အဃိသတးဒီးပစံးဘျုးအဝဲသ့ၣ်ကိးနီၢ်ဂၤဒဲး, မ့ၢ်ဖိမုၣ်ဖိခွါသ့ၣ်တဖၣ်လၢမ့ၢ်လုၢ်ဒိၣ်ပှ့ၤဒိၣ်လီၤ. အဃိသတးန့ၣ် ယဲယၤန့ၣ် ပကဲမိၢ်ပၢ်ဒီး ယဆိကမိၣ်အါဂၤဒ် တနီၤနီၤဒီးကတိၤ ယတိာ်ဖိလၢတၢ်အဲၣ်တၢ်ကွံလၢကပုာ်လုးဖိကအိၣ်, တနီၤနီၤဒီးကစၢ်ကအိၣ်, နာ်က့န့ၣ် သ့ၣ်ညါလၢတၢ်လၢမိၢ်ပၢ်ဒီး ဒူဖိလံၤဒ်လဲၣ်ဒ်လဲၣ်အံၤန့ၣ် အဲၣ်ဝဲလီၤမ့ၢ်နီၤ. မ့ၢ်တအဲၣ်ဝဲဒီးယဆိကမိၣ်ဒီး အဝဲသ့ၣ်မ့ၢ်တၢ်န့ၣ်ဒ်လဲၣ် ကဃုန့ၢ်ဒၣ်အဖိယံၤဘၣ်. ခီဖျိလၢအဲၣ်ဝဲအဲၣ်ဖိအဲၣ်လံၤအဃိသတးဒီးဃုဖိလီၤမ့ၢ်နီၤ. တၢ်လၢပဖိန့ၣ် ပဃုန့ၢ်အီၤန့ၣ် ကစၢ်ယွၤဟ့ၣ်သါဝဲဒ်တၢ်ပဒူပအဲၣ်ဒၣ်လၢလံာ်စီဆှံပူၤစ့ၢ်ကီးန့ၣ် ပဘၣ်သိၣ်ဘၣ်ဒူလီၤမ့ၢ်နီၤ. ဘၣ်မနုၤန့ၣ် ဖိလၢအဝဲနမ့ၢ်တဒူအီၤ နမ့ၢ်တသိၣ်အီၤ မိၢ်ပၢ်လၢအဒူတသိၣ်အီၤဘၣ်န့ၣ် မုၢ်နံၤခံတၢ်န့ၣ် အလဲၤအကျဲန့ၣ် တလိၤဘၣ်လီၤ. အဃိသတးန့ၣ် ဖိလၢအဒိကနၣ်မိၢ်ပၢ်ကလုၢ်ဒီး တၢ်န့ၣ်သ့ၣ်တဖၣ်န့ၣ် ပသ့ၣ်ညါလၢအဝဲသ့ၣ်မ့ၢ်အါတက့ၢ်လၢအတၢ်အိၣ်မူအပူၤန့ၣ် နကွၢ်န့ၣ် လီၤဆီန့ၢ်ပှၤဂၤလီၤနီၤ. အဃိသတးဒီးယစံးဘျုးဘၣ် တအဲၣ်ဒိးတဲအါလၢၤဘၣ်, တအဲၣ်ဒိးစံးဘျုးက့ၤလီၤ ဖိမုၣ်ဖိခွါဖိ လံၤမုၣ်လံၤခွါသ့ၣ်တဖၣ်ကိးဒံကိးနီၢ်ဂၤ လဲၤဒၢသ့ဝဲဟဲဆ့ၣ်နီၤလၢတၢ်လီၢ်အံၤသ့ၣ်တဖၣ်ကိးဒံကိးနီၢ်ဂၤဒဲးနီၤ. ဆၢဂ့ၤဆၢဝါသုကိးဂၤဒဲး ဒီးသုမ့ၢ်ဖိမုၣ်ဖိခွါသ့ၣ်တဖၣ်လၢလုၢ်ဒိၣ်ပှ့ၤဒိၣ် ဖိမုၣ်ဖိခွါလၢ နလိၤနၢ်လိၤ ဖိမုၣ်ဖိခွါလၢအဲၣ်ကစၢ်ယွၤ အဃိသတးဒီးပစံးဘျုးဘၣ်သုကိးဂၤဒဲးနီၤ. သုတၢ်အိၣ်မူခါဆူမဲာ်ညါ ဒီးမ်ကစၢ်ယွၤကလဲၤတၢ်ဒီးသု, ကစၢ်ယွၤကအိၣ်ဒီးသု, ကစၢ်ယွၤကဆိၣ်ဂ့ၤသုတၢ်အိၣ်မူ လၢတၢ်လဲၤကျဲဒီး ပူၤယံၤခီနီၤ. မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ.